ဂီၤနံၤဟါနၤလၢအဂ့ၤနီၤ, ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, တဟါညါန့ၣ်န့ၣ်နီၤ, ယနီၢ်ကစၢ်ဒၣ်ယဲ ယသးအိၣ်ပာ်ဖျါထီၣ်က့ၤဝဲဒၣ် စ့အစရီပတီၢ် လၢဟဲနုာ်ခီဖျိဝဲဒၣ်လၢယၤ လၢဟါဒီးဆၢကတီၢ်နၣ်ရံၣ်ဝဲန့ၣ်လီၤ. ဒီးယကပာ်ဖျါထီၣ်က့ၤဝဲဒၣ်နီၤ, ပဒီပုၢ်ဒီဝဲၢ်လၢအသူၣ်အိၣ်သးအိၣ် ဒီးတိစၢၤမၤစၢၤဝဲဒၣ်တၢ်သ့ၣ်တဖၣ်, ဒီးမုၢ်နံၤမုၢ်သီလၢစ့ဟဲနုာ်ဝဲဒၣ် အမုၢ်နံၤမုၢ်သီသ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. ဒီးတဟါညါန့ၣ်န့ၣ်နီၤ, ပကပာ်ဖျါထီၣ်က့ၤဝဲဒၣ်မုၢ်နံၤ 4 သီ 2 လါဘဲ 2021 နီၤ, စ့န့ၣ်ဟဲနုာ်ခီဖျိဝဲဒၣ်လၢ ယအိၣ်န့ၣ်န့ၣ် 22,000 ဘး, ဒီးမုၢ်နံၤ 5 သီ 2 လါဘဲ 2021 န့ၣ်န့ၣ် စ့ဟဲနုာ်ခီဖျိလၢယအိၣ်န့ၣ် 88,000 ဘးန့ၣ်လီၤ. ဒီးပကပာ်ဖျါထီၣ်က့ၤဝဲဒၣ် ပှၤလၢအသူၣ်အိၣ်သးအိၣ် ဒီးတိစၢၤမၤစၢၤတၢ်သ့ၣ်တဖၣ်အမံၤန့ၣ်လီၤ. ပှၤတၢတဂၤန့ၣ်န့ၣ်နီၤ, မ့ၢ်ဝဲဒၣ်ပမုၢ်ဂၤ မဲစီၤဖီဖံနီၤ, ပကိးလၢပမုၢ်ဂၤမဲစီၤဖီဖံနီၤ, အဝဲမၤစၢၤဝဲဒၣ် 22,000 ဘး, ဒီးပှၤခံဂၤတဂၤန့ၣ်န့ၣ်နီၤ, ပမုၢ်ဂၤနီၢ်စံးဘျုးဖံနီၤ, အဝဲဟ့ၣ်လီၤဝဲဒၣ်စ့န့ၣ် dollar န့ၣ် 100 ဘး, မုၢ်ဂၤနီၢ်စံးဘျုးဖံန့ၣ် အဝဲဟ့ၣ်လီၤဝဲဒၣ်နီၤ, စ့န့ၣ် dollar န့ၣ် 100 ဘး, ဒီးပှၤသၢဂၤတဂၤန့ၣ်န့ၣ်နီၤ, ပမုၢ်ဂၤမဲရံၤဟဲဖံနီၤ, ပမုၢ်ဂၤမဲရံၤဟဲဖံ, အဝဲမၤစၢၤလီၤဝဲဒၣ် dollar န့ၣ် တပီၢ်ဘး, ဒီးပှၤလွံၢ်ဂၤတဂၤန့ၣ်န့ၣ်နီၤ, ပကိးလၢပဒီပုၢ်ဝဲၢ်လ့ကပီၤမူနီၤ, ပဒီပုၢ်ဝဲၢ်လ့ကပီၤမူန့ၣ် dollar န့ၣ် တပီၢ်ဘး, ဒီးပှၤယဲၢ်ဂၤတဂၤန့ၣ်နီၤ, ကဲမ့ၣ်မူနီၤ, ကဲမ့ၣ်မူနီၤ, ပကိးလၢကဲမ့ၣ်မူန့ၣ် dollar န့ၣ် တပီၢ်ဘး, ဒီးပှၤသ့ၣ်တဖၣ်န့ၣ်န့ၣ်နီၤ မၤစၢၤလီၤဝဲဒၣ်စ့န့ၣ်န့ၣ် လၢမုၢ်နံၤန့ၣ်န့ၣ် 4 သီ, ဒီး 2 လါဘဲဒီး 2021 န့ၣ်န့ၣ်, 21 န့ၣ်န့ၣ်နီၤ အဝဲမၤစၢၤဒၣ် 22,000 ဒီးမုၢ်နံၤ 5 သီ 2 လါဘဲ 2021 န့ၣ်န့ၣ် 88,000 ဘးန့ၣ်လီၤ. ဒီးပှၤပမုၢ်ဂၤလၢအမၤစၢၤလီၤဝဲဒၣ်တၢ်လၢအမံၤမ့ၢ်ဝဲဒၣ် မုၢ်ဂၤနီၢ်စံးဘျုးဖံနီၤ, အဝဲမၤစၢၤလီၤ dollar တပီၢ်, ဒီးမုၢ်မဲရံၤဟဲဖံနီၤ, အဝဲမၤစၢၤလီၤ dollar တပီၢ်, ဒီးလ့ကပီၤမူန့ၣ်န့ၣ် dollar တပီၢ်, ဒီးကဲမ့ၣ်မူန့ၣ်န့ၣ် တပီၢ်န့ၣ်န့ၣ်နီၤ, အဝဲစ့လွံၢ်ပီၢ်န့ၣ်န့ၣ်နီၤ ပတီခီလဲက့ၤအီၤလၢ စ့ယိၤန့ၣ်နံၣ်ဝဲဒၣ်နီၤ 88,000 ဘးတီတီန့ၣ်လီၤ. စ့အနီၣ်ဂံၢ်န့ၣ် ဟဲနုာ်ဝဲဒၣ်လၢ ယဘၣ်ပူၤန့ၣ် 88,000 ဘးတီတီန့ၣ်လီၤ. ဒီးစ့ 88,000 ဘးန့ၣ်န့ၣ် အဝဲဟ့ၣ်လီၤဝဲဒၣ်တၢ်လၢ ယတၢ်လဲၤတၢ်က့ၤလၢသိပှ့ၤချါပှ့ၤလၢ ယတၢ်ကလဲၤဟ့ၣ်ဝဲဒၣ် တၢ်မၤစၢၤတဘျီအံၤန့ၣ်န့ၣ်နီၤ အဝဲမၤစၢၤလီၤဝဲဒၣ်ယၤ 8,000 ဘး လၢစ့ယိၤနီၤ, စ့ယိၤ 8,000 ဘး, ဒီးအိၣ်တ့ၢ်ဝဲဒၣ် 800,000 ဘးန့ၣ်န့ၣ်နီၤ လၢပကဟံးန့ၢ်ဝဲဒၣ် ပဒီပုၢ်ဒီဝဲၢ်လၢသုးက့သၢသုးရ့ၣ်ခွံ လၢပပှၤသုးဖိလၢအိၣ်လၢတၢ်မဲာ်ညါသ့ၣ်တဖၣ်တၢ်အီၣ်တၢ်အီအဂီၢ် စ့န့ၣ်န့ၣ်နီၤ 800,000 ဘးန့ၣ်လီၤ. ဒီးပှၤတၢတဂၤလၢအမ့ၢ်ဝဲဒၣ်နီၤ ပမုၢ်ဂၤလၢ အမ့ၢ်ဝဲမုၢ်ဂၤမဲစီၤဖံနီၤ ဖီဖံနီၤ, ပမုၢ်ဂၤမဲစီၤဖီဖံန့ၣ် အဝဲမၤစၢၤလီၤဝဲဒၣ် စ့န့ၣ်န့ၣ်နီၤ 22,000 ဘး, ဒီးအဝဲမၤစၢၤဝဲဒၣ် လၢယတၢ်လဲၤတၢ်က့ၤအပူၤ တၢ်လဲၤတၢ်က့ၤန့ၣ်န့ၣ်နီၤ အဝဲမၤစၢၤလီၤဝဲဒၣ်ယၤန့ၣ်န့ၣ်နီၤ 2,000 ဘးလၢယတၢ်လဲၤတၢ်က့ၤအပူၤ လၢယကလဲၤစိာ်ဝဲဒၣ်စ့တခါအံၤ လၢတၢ်လဲၤတၢ်က့ၤအပူၤန့ၣ် 2,000 ဘး, ဒီးလၢပဒီပုၢ်ဒီဝဲၢ်လၢ ပပှၤသုးဖိလၢ သုးက့သၢ သုးရ့ၣ်ခွံအဂီၢ်န့ၣ်န့ၣ်နီၤ လၢတၢ်အီၣ်တၢ်အီအပှ့ၤန့ၣ်န့ၣ် စ့န့ၣ်န့ၣ် ခဲလၢာ်ခဲဆ့န့ၣ်န့ၣ်နီၤ 9,000 ဘးနီၤ, 9,000 ဘးလၢပှၤသုးဖိ လၢသုးရ့ၣ်ခွံအဂီၢ်န့ၣ်န့ၣ် 9,000 ဘး, ဒီးပှၤသၢ ဂၤတဂၤန့ၣ်န့ၣ်နီၤ လၢပဒီပုၢ်ဝဲၢ်ကၠီဆွဲယံာ်မိၢ်နီၤ, ကၠီဆွဲယံာ်မိၢ်နီၤ, ကၠီဆွဲယံာ်မိၢ်အဂီၢ်န့ၣ် စ့န့ၣ် 2 မၢဘး, ဒီးပှၤသၢဂၤတဂၤန့ၣ် ကၠီယ့ထူနီၤ, ကၠီယ့ထူနီၤ, 2 မၢဘး, ပဒီပုၢ်ဝဲၢ်ကၠီယ့ထူန့ၣ် 2 မၢဘး, ဒီးပမုၢ်ဂၤယွဲလ့ၣ်ဖီမိၢ်နီၤ, ပမုၢ်ဂၤယွဲလ့ၣ်ဖီမိၢ်န့ၣ် အဂီၢ်န့ၣ် 2 မၢဘး, ဒီးပတံကၠီဘူနီၤ, ပတံကၠီဘူအဂီၢ်န့ၣ် 2 မၢဘး, ဘီပမုၢ်ဂၤဘုလၣ်ဝါမိၢ်အဂီၢ်န့ၣ် 2 မၢဘးနီၤ, စ့ခဲလၢာ်ခဲဆ့န့ၣ်န့ၣ်နီၤ, ဟဲနုာ်ဝဲဒၣ်လၢပမုၢ်ဂၤအအိၣ်လၢပမုၢ်ဂၤမဲဆီးဖီဖံအအိၣ်န့ၣ်န့ၣ် 22,000 ဘး, ဒီးပမုၢ်ဂၤလၢပကိးထီၣ်တ့ၢ်အီၤမ့ၢ်ကလွံၢ်ဂၤ, ပဒီပုၢ်ဝဲၢ်လၢပကိးထီၣ်တ့ၢ်အီၤလွံၢ်ဂၤန့ၣ်န့ၣ်နီၤ, စ့န့ၣ် 8 မၢဒီး 8 ပီၢ်ဘး, ခဲလၢာ်ခဲဆ့န့ၣ်န့ၣ်နီၤ, ပဒ်အဝဲသ့ၣ်တဖၣ်န့ၣ်ဟ့ၣ်ယၤ လၢပကဘၣ်ရဲၣ်ကျဲၤလီၤတခါတခါလၢပကဘၣ်သိအီၤလၢတၢ်ပီးတၢ်လီအဂီၢ်တခါတခါအဂီၢ်န့ၣ်ဒီး တဟါညါအံၤန့ၣ်န့ၣ်နီၤ, ယပာ်ဖျါထီၣ်က့ၤဝဲဒၣ်စ့သ့ၣ်တဖၣ်န့ၣ် တုၤဝဲဒၣ်လၢယအိၣ်န့ၣ် လၢလၢပှဲၤပှဲၤလံ, အိၣ်တ့ၢ်က့ၤဝဲဒၣ်လၢ လါထီၣ်အသီ 10 ဘျဲၣ်န့ၣ်န့ၣ်နီၤ, ယကက့ၤဟ့ၣ်လီၤက့ၤဝဲဒၣ်တၢ်မၤစၢၤသ့ၣ်တဖၣ်အံၤ, ဒီးတၢ်ဂီၤတၢ်ဖီၣ်သ့ၣ်တဖၣ်လၢယကက့ၤဟ့ၣ်လီၤတၢ်မၤစၢၤန့ၣ်န့ၣ်နီၤ, ကပိာ်ထီၣ်ထွဲအခံကွ့ၢ်ကွ့ၢ်န့ၣ်လီၤ. ဒီးပစံးဘျုးဘၣ်စ့ၢ်ကီးနီၤ, ပဒီပုၢ်ဒီဝဲၢ်သ့ၣ်တဖၣ် လၢအမ့ၢ်ဝဲဒၣ်ပမုၢ်ဂၤမဲဆီးဖီဖံ ဒီးဟံၣ်ဖိဃီဖိ ဒီးပမုၢ်ဂၤနီၢ်စံးဘျုးဖံ ဒီးဟံၣ်ဖိဃီဖိ ဒီးပမုၢ်ဂၤမဲရ့ၣ်ဟဲဖံ ဒီးဟံၣ်ဖိဃီဖိ, ဒီးပဒီပုၢ်ဝဲၢ်လ့ကပီၤမူ ဒီးဟံၣ်ဖိဃီဖိ, ဒီးပဒီပုၢ်ဝဲၢ်ယဲမ့ၢ်မူ ဒီးဟံၣ်ဖိဃီဖိသ့ၣ်တဖၣ်, ခီဖျိလၢသုမ့ၢ်ပှၤသ့ၣ်တဖၣ်လၢအဲၣ်ဘၣ်ပှၤကလုာ် ဒီးသူၣ်အိၣ်သးအိၣ်ဒီးတိစၢၤမၤစၢၤအပှၤကလုာ်သ့ၣ်တဖၣ်အဃိန့ၣ်ဒီး ပစံးဘျုးပဆၢဂ့ၤဆၢဝါက့ၤသုကိးဒံနီၢ်ဂၤဒဲး လၢနံၣ်သီလါသီ ကဟဲစိာ်န့ၢ်သုတၢ်သူၣ်ဖှံသးညီ တၢ်အီၣ်ကုအီပှဲၤကိးဒံနီၢ်ဂၤဒဲး မ့ၢ်တၢ်ဆၢဂ့ၤတၢ်ဆၢမုၢ်လၢ်ဒိၣ်အါလီၤ. ဒီးတကးဒံးဘၣ်နီၤ လၢတၢ်အဲၣ်ဘၣ်က့ၤသုပှၤကလုာ်အဂီၢ် ဒီးလၢတၢ်တိစၢၤမၤစၢၤသ့ၣ်တဖၣ်အံၤန့ၣ်န့ၣ်နီၤ ပဆၢဂ့ၤဆၢဝါသု လၢသုမ့ၢ်ဘၣ်အိၣ်ညါက့ၤလၢထံလီၢ်ကီၢ်ပူၤ လၢပှၤထံပှၤကီၢ် လၢကီၢ်လၢအမ့ၢ်ဝဲဒၣ်ကီၢ်အီစထြ့လယါနီၤ ဘၣ်ဆၣ်သနာ်က့န့ၣ်န့ၣ် သုသူၣ်အိၣ်သးအိၣ်ဒီး ထဲးဂံၢ်ထဲးဘါဒီး တိစၢၤမၤစၢၤဒ်သုပှၤကလုာ် ဒီးအဃိန့ၣ်ဒီး ပစံးဘျုးစံးဖှိၣ်က့ၤသု ဒိၣ်နီၢ်မး ခီဖျိလၢ သုမ့ၢ်ဟးအိၣ်ဘၣ်ဆၣ်သနာ်က့လၢ တၢ်လီၢ်လၢအမုာ် ဒီးသုမ့ၢ်အီၣ်ဘၣ်လၢအဝံၣ်အဆၢ ဒီးသုမ့ၢ်မံဘၣ်လၢလီၢ်မံခိၣ်ကပုာ်ဘၣ်ဆၣ်သနာ်က့န့ၣ်န့ၣ်နီၤ သုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်က့ၤသုပှၤကလုာ် ဒီး သုဒီပုၢ်ဒီဝဲၢ်လၢအိၣ်တ့ၢ်လၢထံလီၢ်ကီၢ်ပူၤသ့ၣ်တဖၣ်ဒံးဘၣ်အဃိန့ၣ်န့ၣ် ပစံးဘျုးက့ၤသုဒိၣ်မး ခီဖျိလၢတၢ်အဲၣ်ဝဲဒၣ် ပှၤကလုာ်အသးန့ၣ်အိၣ်ဒံးဝဲဒၣ်လၢသုသးကံၢ်ပူၤကိးဒံနီၢ်ဂၤဒဲးအဃိန့ၣ် ပဆၢဂ့ၤဆၢဝါသုကိးဒံနီၢ်ဂၤဒဲး လၢနံၣ်သီလါသီကဟဲစိာ်န့ၢ်သုနီၤ တၢ်ဆၢဂ့ၤဆၢဝါ ကိးဒံနီၢ်ဂၤဒဲး မ့ၢ်ယတၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ. မ်ယွၤဆိၣ်ဂ့ၤသု, ဒီးပှၤလၢအကွၢ်ဘၣ်ယတၢ်ကစီၣ်သ့ၣ်တဖၣ်အံၤနီၤ, တ subscribe ဒံးယၤသ့ၣ်တဖၣ်န့ၣ် မ်သုကနုာ်လီၤ subscribe ယၤ, ဒီး သုကအလီၢ်မ့ၢ်အိၣ်လၢ ဟ့ၣ်ကူၣ်ဟ့ၣ်ဖးလိာ်သး သုကနုာ်လီၤ comment ယၤ, ဒီးပှၤလၢတ subscribe ယၤတန့ၢ်သ့ၣ်တဖၣ် မ်သုကတ့ထီၣ်ဝဲဒၣ် email အနီၣ်ဂံၢ်ဒီးသုကနုာ်လီၤ subscribe ယၤ, ဒီးယ YouTube အခိၣ်တီန့ၣ်မ့ၢ်ဝဲဒၣ် POELAS ဖိလါန့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်ပှၤကွၢ်တၢ်ဖိကိးဒံနီၢ်ဂၤဒဲး, မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်အါန့ၣ်လီၤ.